နတၢ်အဲၣ်တီအိၣ်လံဧါဖုဒဲး. တၢ်အဲၣ်တီအိၣ်လံ. အမံၤယါလဲၣ်ဖုဒဲး. ယအဲၣ်ဒဒါဝါတဂၤလီၤ. နအဲၣ်ဒါဝါတဂၤလီၤ. အအဲၣ်နၤယါဖုဒဲး. အဲၣ်ဒၣ်ဝဲ. ပှၤကၠီအဲၣ်ဒိၣ်နၤ ကလၢလၢပာ်နူၢ်နူၢ်ပံာ်မၤလဲၤတဂၤလၢခံ, နဟါ. အကဲနီၢ်ဘုဘုန့ၣ် နတဲဒံး. ဘၣ်လီၤ. နီၢ်ဘုဘုန့ၣ် နတဲဒံး, ယအဲၣ်အီၤမုာ်ဘၣ်. နအဲၣ်အီၤမုာ်ဘၣ်, နအဲၣ်လၢမုၢ်ဂၤလဲၣ်. အဲၣ်န့ၣ်တၢ်ဘၣ်လီၤ. နီၢ်ဘုဘုန့ၣ် အအိၣ်လီၤအဒၢးန့ၣ်. နအိၣ်ပှဲၤနံၣ်လံလဲၣ်နၤန့ၣ်ခါ. အိၣ် 2 နံၣ်. 2 နံၣ်ကးဝဲလၢနၤ. ဟါလၢဂ့ၤ ဟါလၢဂ့ၤ ကမီၣ်တကိးကိးဒံကိးဂၤဒဲး တနံၤညါတဟါညါအံၤလၢဝၣ်ဒိၣ်ကျိ, တဟါညါဒုးပှၤဟီၣ်ခိၣ်ဒီဘ့ၣ် ပှၤကညီဖိမ့ၢ်ဂ့ၤ ယိၤဖိမ့ၢ်ဂ့ၤ တရူးဖိမ့ၢ်ဂ့ၤ ကီၤလၤဖိမ့ၢ်ဂ့ၤဒုး ကသ့ၣ်ညါဝဲ ခဲလၢာ်ခဲဆ့လၢ နံၣ်ကတၢၢ်ဝဲဒၣ် 31 သီနီၤ, 31 သီ, ခဲမုၢ်ဆ့ၣ်န့ၣ် ပကခီကဆူနံၣ်အသီအဃိသတးန့ၣ် ပှၤအါဂၤန့ၣ် ခိးသဂၢၢ်ဝဲဒၣ်, ပကိးလၢပှၤကညီကျိာ်န့ၣ် ခိးသဂၢၢ်နံၣ်ဆဲးဆၢ, တဖးဖီမုၢ်ဘၣ်တခီဃီလၢလါထီၣ်တသီဘၣ် ပတမံဘၣ်မ့ၢ်ဧါဖဲ, မံဧါဝဲ, ဘၣ်အိၣ်ဒီးနၤန့ၣ်ပှၤ, အဃိသတးန့ၣ် ပကအီၣ်လိာ်ခိၣ်လိာ်ကွဲ, ယပုၢ်ဒ့ကၢ်လံၤဒူၣ်ကအီၣ်ဝဲမူကထၣ် ယဲဒၣ်ယကလူၤအီၣ်ကုၢ်အီၣ်မ့ၤဘျီ, အိၣ်ဒၣ်ဒိၣ်အိၣ်ဒၣ်ဆံး, ယတၢ်တဘိတၢ်န့ၣ်တုၤလီၤ, ပှၤတဘၣ်မီၢ်ဒံးဖီၣ်ဘၣ်မုာ်ပူၤန့ၣ်, ဘျီ, နမ့ၢ်လူၤအီၣ်ပှၢ်တၢ်န့ၣ်, နမ့ၢ်လူၤအီၣ် ဘၣ်မုာ်ပူၤဒီး, သရၣ်မုၣ်စံကိၣ်တဲဝဲဒၣ် ကြၢးဘၣ်လၢနသၢနၢ်, န့ၣ်ဘၣ်နီတဘိဒံးဘၣ်န့ၣ်မး, သရၣ်မုၣ်စံကိၣ်ဟဲလီၤယံၤန့ၣ်, အိၣ်လၢတၢ်ဖျါဒ့န့ၣ်, OK နီၤ ပကတံၤအီၣ်မ့ၤဘျီ ပကလူၤအီၣ်ဒီး, တကုာ်တဘိန့ၣ် ပကကျီခံကုာ်ခံကုာ် အီၣ်တလၢာ်က့ဘၣ်နီၤ တၢ်အီၣ်ဂၤကုာ်ဂၤကုာ်ကန့ၣ်ဃီန့ၣ်, ခီတုၤလၢနၣ်ရံၣ်ဘၣ်, 9 နၣ်ရံၣ် 9 နၣ်ရံၣ် ပကလဲၤသူၣ်ဝံၣ်သးဆၢဒီးတၢ်လၢတရီဒီးနီၤ, ဒီးပကလဲၤဆိးသီခီတုၤလၢ ဖးဖီမုၢ်ဒီးကအိၣ်ဒီးတၢ်ဘါ, တၢ်ဘါလၢ တၢ်စံးဘျုးစံးဖှိၣ်က့ၤကစၢ်ယွၤလၢဆၢခီဖျိပှၤဒီတနံၣ်ကျၢၤ, ကဲ ဂီၤမီၢ်တကိး let's go လဲၤကွၢ်သကိးဆူညါ, ကတံၤမ့ၤဘျီလီၤဝါ တံၤစုလီၤဝံၤလံနီၤ, ပကမၤအီၣ်ဂ့ၤနၤန့ၣ် အီၣ်တဝံၣ်လီၤ, ဖီၣ်တကလုာ်ဖုဒဲးဝဲသူဖုပူၤညါ, တပှဲၤဘျီယိဖီၣ်န့ၣ်, သူမးမးလီၤဖုဒဲး အမံၤလၢနီၢ်အဲၣ်ဆူမး, တဲဒ် တဲဒ်, ဝါ, ကဲလီၤအဲၣ်မတၤဒ်, ဂ့ၤမး, ပှၤညီကးပြၢပုၢ်ဖိဂၤဟဲ ဂ့ၤမးနၤ, ဟဲဒီးတၢ်ကလၢပံသးတဘ့ၣ်ဃီဒီး တၢ်တဖျၢၣ် ပှၤကၠီဃဲ ဂဲၤကလံဝဲဒ်ဝါ ဂဲၤကလံဝဲ နတဲဝဲတၢ်ဒ်, အဝဲ, နစံးဘျုးစံးဖှိၣ်တၢ်ဒ်, ကဲဝဲတဘိလံနီၤ ပှၤကန့ၢ်ပံသးတဘ့ၣ်ညါ ကျီနထံဒီးတဘ့ၣ်ညါဒိၣ်ကဲးဖိနီၤ, အဝဲတဂၤဒုးနအီၣ်တလၢာ်တဝါဘၣ်, OK လဲၤကွၢ်ခါဆူညါလၢယကုၢ်အီၣ်မ့ၤဘျီမးနီၤ, ယကုၢ်အီၣ်မ့ၤဘျီ စးထီၣ်ကုၢ်မး, ဒီးကတၢၢ်က့ၤဝဲလၢတၢ်ဘူၣ်ထီၣ်ဘါထီၣ်လၢတရီပူၤနီၤ, ဘၣ်မနုၤလဲၣ် ပဘၣ်စံးဘျုးက့ၤယွၤနီၢ်ကီၢ်လီၤ. ပသးသမူတၢ်လဲၤကျဲဒီတနံၣ်ကျၢၤ, မ့တမ့ၢ်လၢတၢ်ထံတၢ်တီယွၤအဆၢခီဖျိပှၤဘၣ်န့ၣ် ကမ့ၢ်လၢ ပလဲၤခီဖျိဘၣ်ဘျ့ဘျ့ဆှီဆှီ အတညီလၢပဂီၢ်စ့ၢ်ကီးဘၣ်. တၢ်အၢတၢ်သီလၢပခီၣ်ကတလံၤတပျၢ် အအိၣ်ဝဲဒၣ်အါမး, ဘၣ်တဘျီဘျီဒီး ပအိၣ်မူကလိၤ, တၢ်လ့ပစီကဘၣ်ပှၤဘၣ်ဘျီ ပအိၣ်မူတလိၤဘၣ်ဒီး လီၤကထၢကးဝဲန့ၣ်, ဒီပုၢ်ဝဲၢ်သ့ၣ်လဲၤကွၢ်ဆူညါ ကဲ, တမတီဒီးလၢ တနၢၣ်မး တနၢၣ်ဒီးလၢတၢ်အီၣ်, အဝဲဒၣ်ပတဲလၢအီၣ်ပှဲၤနီၤ တိၢ်လိာ်သးလၢနံၣ်ကတၢၢ်နံၣ်ဆဲးဆၢ, ခီဖျိလၢယပုၢ်ခံဂၤတၢ်ရဲၣ်တၢ်ကျဲၤနီၤ, ယပုၢ်တူၢ်ဒီးယပုၢ်ပူၤလံၤ အတၢ်ရဲၣ်တၢ်ကျဲၤအဃိဒီး မုၢ်ဂၤဖးတံၢ်တမံၤ ကိးပုၢ်ဝဲၢ်အီၣ်ဘၣ်တကိးန့ၣ်, မ့ၢ်လၢ မ့မ့ၢ်လၢယမိၢ်ခီဒီး အဝဲဘၣ်တီၢ်လံၤလီၤ, အဘၣ်ဟးမၤဂ့ၤအလံၤထါ, နီၢ်ကတၢၢ် နီၢ်ပဒဲဖိ, အမၤက့ၣ်ထီၣ်အနၢ်လီၤ အဖံဘၣ်မၤဂ့ၤလၢထါဒီး, ယဲဒၣ်ဒီးခဲခီ ယကတ့အီၣ်မ့ၤဘျီခဲကီးတစ့ဖိဒီး, ကလူၤအီၣ်မ့ၤဘျီ, အလီၤအံၤ တဂၤ ယဖိမုၣ်နီၢ်လါအၢ, ဖိမုၣ်ထီၣ်တဂၤလီၤ ဖိတဂၤ အလဲၤအိၣ်ဖှိၣ် အလဲၤဖီၣ်တၢ်မၤလိလၢခံမဲာ်, ယပုၢ်နီၤ, ယပုၢ်တူာ် အဝဲဒၣ်နီၢ်ပဒဲအပၢ်, လဲၤအီၣ်ဘှံးအီၣ်ဆၢလၢနီၢ်ပဒဲမိၢ်, အဲၣ်လိာ်သးယမး တဒူလိာ်သး အဲၣ်လိာ်သးနီတဘျီ ပှၤဒီမါဝၤထံဂၤ ဂ့ၤနီၤ ကြၢးကွၢ်လိနၤဘၣ်, အဘၣ်ဘျီမၤတသ့က့ဘၣ်နၤ, လၢတဂၤဃီန့ၣ် သူၣ်ကံၢ်အပှၤတၢ်တခါအံၤလီၤနၤဝဲန့ၣ်, တဂၤဃီန့ၣ် အဝဲကဟဲဃုန့ၢ်ယဒဲၣ် နီၢ်မုၢ်ဆံးနီၤ လၢဝဲလိၣ်ကျိယဲလီၤ, အဝဲယပုၢ်ဒီးယဲနီၤ, ယအဲၣ်ဒိးအပုၢ်ဒဲးခွါန့ၣ်, အိၣ်ဝဲဒၣ် သၢဂၤ, ဒီပုၢ်ဝဲၢ်ယဲၢ်ဂၤ ယဘၣ်ယၤလီၤ, ဘၣ်ဆၣ်အပိာ်ခွါသၢဂၤအံၤ, တဂၤ, တဂၤဒီအါမးလၢညါ, လၢတဖျီသးတဘၣ်ခါ, ဒီအိၣ်ဒီဒူၣ် ဖျီလီၤဒုးမၤလီၤမၤကျဲဝဲ, လၢတဂၤအံၤ, ဟဲက့ၤကွဲးနၢ်ပာ်ဒဲးခဲခဲဘျီ, ဝဲ, ပစံၣ်ကၠီတၢ်တူၢ်ဘၣ်အံၤတဂၤအံၤ, စီၤဒါနီၤ အံၤတဂၤ စီၤလံၤ, မ့ၢ်စီၤလံၤဂၤန့ၣ်, မ့ၢ်သ့မ့ၢ်ဘၣ်န့ၣ်, ခီမူပၢ်ကကိးမၤက့ၤဝဲ လၢတီၤပျၢ်ဒ့န့ၣ် အဂၤယတခွါနီၤ, လၢတခွါမုၣ်တၢ်, အမိၢ်ဒီပုၢ်ဝဲၢ်ဒီး ယမံၤတၢ်ပိာ်မုၣ်, ယကိးလၢမုၢ်လၢ်ဒ့နီၤ, မ့ၢ်တဂၤတဲတဂ့ၤ, နခိးမၤလၢဝဲကၢ်တၢ်တူၢ်လီၤဖံ နအီၣ်မတၤဒ်လဲၣ်ဖုတဲ, နအီၣ်မတၤလဲၣ်, နအီၣ်ဝံၤအီၤတဒီန့ၣ်, ယဂုာ်ခိၣ်ဘိယဂုာ်ခံ ယအ့ၣ်အိၣ်လၢယကီၢ်ခံ, တဒီမၤထါ, မ့ၢ်တၢ်တဂၤဒ်လိၣ်ဘၣ်တဲလၢၤဘၣ် အဝဲဒၣ် ယနီၢ်ပၤမုၣ် ယမုၢ်ဃါမုၣ်ဖိတဂၤ, အဝဲဖီၣ်ဟုဘၣ်ပှၤဘျုးတီၤလံ ဘၣ်ဟ့ၣ်အီၤတၢ်ကမၣ်မ့ၢ်က့ၤလီၤတီၤဘျါဒ့, အဝဲဘၣ်ကၢ်န့ၢ်ယၤ, အဝဲဒၣ်ဖီၣ်ညၣ်ကံနီၤ ယဲယကလူၤအီၣ်မ့ၤဘျီ မ့ၢ်လၢန့ၣ်တဂၤမၤဘၣ်လၢနီၢ်လါအၢ ယဖိမုၣ်ဂၤ, တၢ်ဆ့ကၤလါလီၤ, နီၢ်လါအၢဒၣ်ဂၤန့ၣ်, နဘၣ်အီၣ်ဒီးတၢ်ဒိးဝံၤဒီး နအီၣ်တၢ်ညၣ်န့ၣ်အါကဲး, အီၣ်တဝံၣ်အီၤ, ဟဲဒုးအီၣ်မ့ၢ်ဘျဲမးဝဲ ပကအီၣ်က့ၤခဲကီး, တၢ်ခါ စူကံယါကံ, စူကံယါကံ, အံၤတဂၤ ယဖိဒိၣ်မုၣ်နီၢ်လီၤအဲၣ်အဝဲကးပှၤနီၤ, ဖဲဝါကွၢ်ဃီဒ်အလါ, တ့တၢ်သ့တပှၢ်လီၤ, ပှၤမ့ၢ်လဲၤနၤဝဲ, ကျဲန့ၢ်ဝဲကါဖဲအမတၤဒ်လဲၣ် ပှၤအီၣ်တကဲလီၤ အဝဲကျဲတံၤတံၤ အလီၤအဲၣ်တပှၢ်လီၤ မ့ၢ်တၢ်တဂၤအံၤ အပၢ်ခီဒ်တယိာ် အမိၢ်ခီပှၤကညီ, ဒီးအခိၣ်နူာ်ဂ့ၤဘၣ်ထွဲပှၤကန့ၣ်တကလုာ်, တံၤလီၤဆဲးလီၤတၢ်နဟဲ, အညါဒီးနံၣ်ဆဲးဆၢမး, နံၣ်ထီၣ်သီဒီး ပကအိၣ်မူက့ၤတၢ်အိၣ်မူလၢအသီ, တၢ်အိၣ်မူလၢအလီၢ်လံၤလၢအဂ့ၤတဆၢဒီး, ပကဘၣ်ပာ်တီၢ်က့ၤ, အီၣ်ခဲကီး, တၢ်အိၣ်မူလၢတဂ့ၤဘၣ်ဒူၣ်ဒီး ပဘၣ်တၢၢ်ကွံာ်, မ့မ့ၢ်လၢအဂ့ၤဒုး နတၢၢ်ကွံာ်ဒုး အတပ့ၢ်က့ဘၣ်. ဟ့ၣ်ဒၣ်ဒိတၢ်အဲၣ်တၢ်ကွံတၢ်သးကညီၤတၢ်ရ့တံၤရ့သကိးလၢ social တပၤ, မ့ၢ်ဂ့ၤနီၤ တၢ်အဲၣ်ပုၢ်အဲၣ်ဝဲၢ်, အတၢ်သ့ပျၢ်ပှၤတၢ်ကမၣ် တၢ်တပာ်န့ၣ်အဂ့ၤနီၤ ပအိၣ်မူဘၣ်လံဒီး ပကဘၣ်အိၣ်မူဆဲးတီၤခါဆူညါဒီး ဆဲးခါဆူညါဒီး, မ့မ့ၢ်လၢအတဂ့ၤတဝါဘၣ်တရၢန့ၣ်ဒီး ပပာ်တ့ၢ်အီၤ, ပာ်တ့ၢ်ကွံာ်လၢပလီၢ်ခံနီၤ, ပာ်တ့ၢ်ကွံာ်စၢကွံာ်လၢနံၣ်လီၢ်လံၤအပူၤ, ပဘၣ်ဂံၢ်ထီၣ်ဒွးထီၣ်က့ၤ တၢ်ထံတၢ်တီယွၤအတၢ်ဆိၣ်ဂ့ၤဆိၣ်ဝါ, နီၤလၢအဝဲ အဲၣ်ဘၣ်ကုဘၣ်ပှၤ ဒီးကဟုကယာ်ပတၢ်အိၣ်မူ, နီၤ ပၢၤဃာ်ပတၢ်အိၣ်မူမး, အဝဲဒၣ်အံၤ ဝဲတၢ်တခါတဒိးဒၢသၣ်နီၤ ပှၤဟဲကၠီဒီဒူၣ်ယပုၢ်ကဘၣ်လဲၤလီၤဆါဝဲဒၣ်လၢမဲၢ်တရံး, အဝံတကလုာ်က့ၤ မ့မ့ၢ်လၢတူၢ်ရ့တခါဒုး ယဆှၢဒၣ်န့ၢ်ယမံၤကွၢ်, ယမၢသူၣ်, ယတၢ်လီၢ်တၢ်ကျဲ ယကွၢ်ထွဲတချုးဘၣ်, ဒီးယသူၣ်, ဟဲကဒီးကွၢ်ထွဲတချုးဘၣ် အဝဲသူၣ်ဒၣ်ဝဲလၢအကရၢၢ်ပူၤ ယဆိကမိၣ်မး. ယဲ, တၢ်အီၣ်မ့ၤ, အိၣ်ခိး, အိၣ်ဝဲဝဲ, တၢ်နါတံၢ်လီၤ, ဝံၤမး ဝံၤမး, ကု ကု ကု, မူကထါ, ယဲယအီၣ်လၢစူၢ်ကံၢ်ပှၤမူကထါ ယကၣ်ယခိးတကဲဘၣ်, ချီမ့ၢ်န့ၣ်, ဖံလီၤဒီး น้ำจิ้ม ကလဲၤ ပလူၤအီၣ်မ့ၤဘျီလံ ဘၣ်ကွၢ်က့ၤနီၤ, ယလူၤမ့ၤဘျီအီၣ် မူကထါဝံၤလံ နာ်က့မ့ၤဘျီအီၣ်မ့ၢ်တကဲဘၣ် အီၣ်က့ၤလၢဖးဖီမုၢ်ကဲကီး, ဝဲ, ကုမ့ၤဘျီမး ပှၤကိးဝဲလၢလူၤ, ပှၤတနီၤနီၤကိးဝဲလၢကု အတကမၣ်ဘၣ်, ပှၤကိၢ်လဲၤသံဝဲန့ၣ်ဘၣ်ဃး, တၢ်တဘိဒီးဖးန့ၣ်, ဘၣ်မ့ၣ်အူရၤတလၢ, အံၤတဘိနာ်က့ဖးန့ၣ်ဘၣ်မိၢ်န့ၣ်, ဆံ, ပဘိလဲၣ်နီၤ, ခံ လွံၢ် ဃု ဃိး, 10 12 13 ဘိ, တၢ်ပံသး 2 ကံလိဒီး, မၤအါကုတကဲဘၣ်နီၤ, ပံသးနအိၣ်ရၣ်လံ, စူၢ်လီၤအါကုတကဲဘၣ်တၢ်မ့ၢ်, ကိးစူၤကိးခီၣ် ယလီၤကုအီၣ်ဂ့ၤ ယဖိယလံၤ ဖိယမါ, အိၣ်ဒံးမ့ၢ်တိၢ်ပံဒီး ဘၣ်ကၠီၣ်ထီၣ်ဒံးမ့ၢ်တိၢ်ပံန့ၣ်, တိၢ်ပံသွဲၣ်လီၤဆှီလီၤ တိၢ်ပာ်ဖးယံာ်လံ, မ့ၢ်ကၠီၣ်ထီၣ်န့ၣ် လိာ်ဃ့ထီၣ်လၢမုၢ်ဝံၤလံမး အိၣ်က့ၤလၢပကဘၣ်ကၠီၣ်ထီၣ်အဘျီန့ၣ် ဝဲကကဖိထီၣ်ဒီးဝံၣ်က့ၤလီၤ, မ့ၢ်ဘျီန့ၣ်ဝံၣ်, အီၣ်ကိၢ်ကိၢ်တအဲၣ်ဝံၣ်ဘၣ်နီၤ, ခီလၢခဲမုၢ်ဆ့ၣ်နကုလၢာ်ထီၣ်က့ၤနီၤဝံၣ်က့ၤ, တၢ်တနံၤညါဃီတၢ်အီၣ်အါလံတၢ်ဆိၣ်ဂ့ၤဆိၣ်ဝါ, ရးဒိၣ်မးလီၤ ဒီပုၢ်ဝဲၢ်ဒီဝဲၢ်သ့ၣ်နီၤ, ပခိးသဝဲန့ၣ်ဆဲးဆၢနီၤ တလဲၤဃီၤဘၣ်လၢတရီဒံးဘၣ်နီၤ တၢ်ဘါယွၤတရီဒံးဘၣ်, ဘၣ်မနုၤလဲၣ် တၢ်ဘူၣ်တၢ်ဘါယဆိကမိၣ်ဖဲနၣ်ရံၣ် 10, 10 န့ၣ် ပကလဲၤသူၣ်ဖှံသးဆၢဖဲန့ၣ် 11 နၣ်ရံၣ်ဖဲန့ၣ် 12 နၣ်ရံၣ်ဘၣ်တၢ်လီၤဒီး ပက အဝဲဒၣ် စံးဘျုးစံးဖှိၣ်ဟ့ၣ်လၤဟ့ၣ်ပှၤက့ၤ တၢ်ထံတၢ်တီယွၤလၢအသံသ့အိၣ်တဖျါဘၣ်တဂၤနီၤ, ဘၣ်မနုၤလဲၣ်ဝဲ ဒ်သိးယတဲန့ၣ်လီၤ တၢ်ဆှၢပသးသမူ, ပတဘၣ်တဲလၢပဘူၣ်ဂ့ၤကၢ်ဂ့ၤ, ပတဘၣ်တဲလၢပတၢ်ဘူၣ်ဂ့ၤမး ပအိၣ်မူဘၣ်ဒံး ပတၢ်ဘူၣ်ဂ့ၤမး ပဖျိးမီၤတပူၤဧါ မီၤတကါဘၣ်တဲဧါ မီၤတကါလီၤတလ့ၣ်လၢတၢ်ကပၤ ယခီဖျိဘၣ်လံ, ပတဘၣ်တဲနီတစဲးဘၣ်လၢပဘူၣ်ဂ့ၤကၢ်ဂ့ၤ တၢ်ထံတၢ်တီအယွၤတဂၤ မ့ၢ်တကွၢ်နသးသမူ မ့ၢ်တ အစုလၢအိၣ်ဒီးအစိကမီၤ မ့ၢ်တပၢၤဃာ်နၤဘၣ်န့ၣ်, တယုၢ်နီၣ်ဟဲထီၣ်နီၤဝဲန့ၣ်, မုၢ်လၢ်တဂ့ၤ, နဘူၣ်နကၣ်ကဂ့ၤဒၣ်ဃီ, တၢ်လၢယနာ်န့ၣ် မ့ၢ်ဒ်န့ၣ်မး နာ်က့ဒီး ဒီပုၢ်ဝဲၢ်တနီၤနီၤနာ်ဝဲလီၤဆီဒီးဝံသးစူၤလီၤ မ့ၢ်ကမၣ်နီၤ, မ့ၢ်လၢယကစၢ်တၢ်နာ်န့ၣ် မ့ၢ်တၢ်ဒ်န့ၣ်လီၤနီၤ. မံလံဧါ, နဖံဃၣ်ဝဲလံ တမံလီၤ. နမၤလီၤတီၢ်တၢ်ဂၤ နအီၣ်ဝံၤဧါ, နအီၣ်ဝံၤဧါ. နကဲတဲဝဲ my name is, my name is စီၤထူတီ, စီၤထူတီ. I'm from, I'm from တီပျၢ်ဒ့, တီပျၢ်ဒ့. ပၢ်နၤကနၣ်လဲၣ်, အဝဲဘၣ်လဲၤကဲဖါသ့ၣ်ဃံပျဲနီၤ, လဲၤမၤလိကိးလီၤဝဲဖါသ့ၣ်ဃံအိၣ်နီၤ. တၢ်ဘိယၤမံလံ ယကဲဒၣ် အကိၢ်ဒံးဖုဒၣ် ခီလၢလီၤဃုမးနီၤ. ဘျီဒီး အနၢမူကဲ, ပပာ်လၢပာ်, ပပာ်လၢပာ်, ပဖိပပာ်လၢပာ်. မ့ၢ်ဝဲနတၢ်တီအိၣ်လံအီၤဖုဒၣ်, တၢ်တီအိၣ်လံ. အမံၤယါလဲၣ်ဖုဒၣ်, ယအဲၣ်ဒ့ဒါဝါတဂၤလီၤ. နအဲၣ်ဒါဝါတဂၤလီၤ. အအဲၣ်နၤယါဖုဒၣ်, အဲၣ်ဝဲ. ပကၠီအဲၣ်ဒိၣ်နၤ ကလၢလၢပာ်နုၢ်နုၢ်ပံာ်မၤလဲၤတဂၤလၢခံ, နဟါ. အကဲနီၢ်ဘုးဘုးန့ၣ် နါတဲဒံး. ဘၣ်လီၤ. နီၢ်ဘုးဘုးန့ၣ် နါတဲဒံး, ယအဲၣ်အီၤမုၢ်ဘၣ်. နအဲၣ်အီၤမုၢ်ဘၣ်, နအဲၣ်လၢမုၢ်ဂၤလဲၣ်. အဲၣ်န့ၣ်တၢ်ဘၣ်လီၤ. နီၢ်ဘုးဘုးန့ၣ် အအိၣ်လၢအဒၢးန့ၣ်. နအိၣ်ပှဲၤနံၣ်လံလဲၣ်နၤန့ၣ်ခါ. အိၣ် 2 နံၣ်. 2 နံၣ်ကးဝဲလၢနၤ. 2 နံၣ်. 2 နံၣ်နတဲဒၣ်လီၤကရဲမ့ၢ်ဘၣ်နၤန့ၣ်. 3 နံၣ်ဘျဲၣ်. 3 နံၣ်ဘျဲၣ်. 4 နံၣ်လံဃီ အဲၣ်ဒိး 3 နံၣ်ဘျဲၣ်နီၤ, 3 နံၣ်ဘျဲၣ်ဒီး နလံတကံၢ်မနၤ, ဟါ. တၢ်ဒီးပှၤနၢမူ, အနၢမူဝဲလဲၣ်, ပှၤနၢမူ, နနၢပျးကွၢ်မးဖုဒီး, အနၢမူတၢ်ပှဲၤနီၤ. လၢနီၢ်ခဲရီန့ၣ်, အအဲၣ်ဒီးမုၢ်ဂၤလဲၣ်. အအဲၣ်ဒီးဖါဆွဲ, ဆီအ့ၣ်ဒီး, နအုၣ်နပူၤဝဲသ့, ဆီညၣ်နအီၣ်ဝံၤ လၢဆီအ့ၣ်န့ၣ် နအုၣ်တမ့ၢ်အီၤ, ဘီဘိထူမၤအဲၣ်ဒီးမုၢ်ဂၤလဲၣ်. အအဲၣ်ဒီးဒါဝါ. ဒီးဒါဝါဒီး နတဲမ့ၢ်နတၢ်. အအဲၣ်ခံဂၤပူၤဃီဒၣ်ဝဲန့ၣ်. နဖါတံၢ်ကအဲၣ်ယဲ နကအဲၣ်ယဲ, တူၢ်လီၤတဂ့ၤဖုဒဲး ကကိးနစု. ယတူၢ်လီၤတၢ်ကဲလဲၣ်. မ့ၢ်နၤတဂၤ, ထးခိၣ်, ဘၣ်သ့ဒီးလဲၤကၠီလံ. ဖုဖုကသဲးနၤခဲကီးနီၤ, နသးဝံၣ်ဝါတၢ်ဒံး, လၢကၠီသူလဲၣ် သးဝံၣ်တၢ် နသးဝံၣ်တၢ်ဒံး, ယီၤထီၣ်ကီၢ်ဖံန့ၣ်, ဖုဖုကဟ့ၣ်အီၤနၤ, ကဲသးဝံၣ်ဒံး, ခံသၢ, ခံသၢ, သးဘှံးသးဘၣ်. မၤတဂ့ၤ မၤတဂ့ၤ ကဲးအီၤ, နဆိကမိၣ်ကမံကလၢာ်, မံကလၢာ်တၢ်လီၤတၢ်တဂၤအံၤ တၢ်တဂၤအံၤ ဆဲးလီၤအဲၣ်သး, အကၠီကၠီတကိးဟုဘၣ်အီၤဘၣ်န့ၣ် ကအိၣ်တထီၣ်ဘးဘူၣ် ကအိၣ်တနွံလံ, မ့ၢ်ကၠီသ့ၣ်ညါလီၤသးကဲဧါ တၢ်တဂၤအံၤ. ကဲ ဂီၤမီၢ်တကိးဒီပုၢ်ဒီဝဲၢ် ပကတဲမးလၢဂီၤလၢအဂ့ၤလီၤနီၤ, ဘၣ်မတၤဒ်လဲၣ်ပဆိးသီ, အဝဲလဲၤလၢတကွၢ်မုၢ်လံထီၣ်လၢလါထီၣ်တသီ, ဒီးပစံးဘျုး တၢ်ထံၣ်တၢ်တီယွၤဒိၣ်နီၢ်မး, ပအိၣ်ဘၣ်လၢတၢ်လီၢ်လၢအဂ့ၤ, တၢ်လီၢ်လၢပတဟးကလံၤပျိပျဲၤဘၣ်, ဒီးပကွၢ်က့ၤလၢတၢ်ကစီၣ်န့ၣ် ပှၤအါဒံအါဂၤဘၣ်ဒိဘၣ်ထံး, ကီၢ်ကၠီၣ်တဲၣ်ပူၤဒီဒူၣ်, တနီၤနီၤ ထီၣ်တၢ်ဆါဟံၣ် နးတချုးအိၣ်လၢ ICU အတၢ်လီၢ်နီၤ လၢတၢ်ဆါဟံၣ် တနီၤနီၤဒီးသးသမူဘၣ်ယူၤထီၣ်ဝဲ, ဒီးပဝဲဒၣ်န့ၣ် ပစံးဘျုးကစၢ်ယွၤဖးဒိၣ်လီၤ. ဒီးပစံးဘျုးဘၣ်ပမိၢ်ပပၢ်လၢအမ့ၢ်မိၢ်ဂ့ၤပၢ်ဝါ, ပစံးဘျုးဘၣ်ပတံၤသကိးလၢအဂ့ၤသ့ၣ်တဖၣ် လၢအဝဲဒၣ် ဟ့ၣ်ဂံၢ်ဘါပှၤ ဒီးကဲထီၣ်တၢ်ကွၢ်လိ ပစံးဘျုးသရၣ်သမါ, ဒီးပစံးဘျုးပခိၣ်ပနၢ်သ့ၣ်တဖၣ်ကိးဒံကိးဂၤဒဲး, အဃိသတးန့ၣ် ပခီကဘၣ်လၢနံၣ်အသီလါအသီလံနီၤ, လၢဝဲဒိၣ်ကျိ တၢ်နံၣ်ဆဲးဆၢ, ပှၤခဲလၢာ်ခဲဆ့ကအိၣ်ဝဲ 24 ဂၤ ဒီးဖိသၣ်နာ်က့ ဟဲက့ၤ သူၣ်ခုသးခုလီၤ မံစူၤမံခ့ တနီၤနီၤတုၤလၢ ဆၢကတီၢ်ဘၣ်, ပဒ့ပသးဝံၣ်တၢ်ဆၢကတီၢ်ဘၣ်လီၤဒီး ပှၤကိးဂၤဒဲးအိၣ်ဒီးတၢ်သူၣ်ခုသးခု, ပခိးသဂၢၢ်နံၣ်ဆဲးဆၢ, အဃိသတးန့ၣ် ယနာ်သပှၢ်တၢၢ်လၢဂီၤမီၢ်တကိး ဒီပုၢ်ဒီဝဲၢ်သရၣ်သမါ ယခိၣ်ယနၢ်သ့ၣ်တဖၣ်ကမၤဝဲဒ်န့ၣ်စ့ၢ်ကီးနီၤ, အဃိသတးန့ၣ် မ့တမ့ၢ်လၢယွၤအဘျုး, မ့တမ့ၢ်လၢယွၤအစုစီဆှံဆှၢပှၤဘၣ်, မ့တမ့ၢ်လၢတၢ်ထံတၢ်တီအယွၤလၢအမ့ၢ်တီတဂၤ အံးလီၤကွၢ်လီၤပှၤဘၣ်ဒီး ဘၣ်ဘၣ်သ့ၣ်သ့ၣ်, ပတၢ်အိၣ်မူန့ၣ် တပခီနံၣ် 2023 တပာ်ဘၣ်နီၤ, ခဲကဲ 2024 နုာ်လီၤဝဲဒၣ်တသီ, အဃိန့ၣ် ပစံးဘျုးယွၤဒိၣ်နီၢ်မးနီၤ, ပစံးဘျုးပဂီၤမီၢ်တကိးကိးဒံကိးဂၤဒဲးလၢအဟ့ၣ်ဂံၢ်ဟ့ၣ်ဘါပှၤလၢ YouTube channel နီၤ, ဘၣ်တဘျီဘျီန့ၣ် ပတၢ်ဂီၤမူန့ၣ် အယုၢ်အကွဲးမးတအိၣ်ဘၣ်, ဒီးပစံးဘျုးသုလၢသုဟ့ၣ်ဂံၢ်ဟ့ၣ်ဘါ သုကွၢ်ဒံးပတၢ်ဒံး သု like သု share န့ၢ်ဒံးပှၤဒံး, ယစံးဘျုးသုန့ၣ် တသ့တဘၣ်လၢၤဘၣ် တလၢတကၠီဘၣ် ဒီပုၢ်ဝဲၢ်နီၤ, ဒီးဝဲပတၢ်အိၣ်မူလၢကစၢၢ်ခိၣ်ကလိကျါဒီး မ့ၢ်ဒၣ်တၢ်ယိယိဖိစ့ၢ်ကီးနီၤ, ဒီးလါခံလီၤလံ တထံၣ်ညါ လါခံဟါလံဒီး ယက့ၤထီၣ်လၢကစၢၢ်ခိၣ်န့ၣ် ခံသီသၢသီ, သၢသီဘျဲၣ်နီၤ, အဝဲဒၣ် online တန့ၢ်ဘၣ်, ယဘၣ်လူၤဃုဝဲဒၣ် အဝဲ line အကျိၤန့ၣ် ဖးယံၤဖိဖိညါဒီးသဝီပူၤညါ ကီကီခဲခဲလီၤ. အဃိသတးန့ၣ် ဒ်သိးလၢကဒုးန့ၢ်ဂီၤမီၢ်တကိးလၢတၢ်ဂီၤမူတစဲးတမှဲးလၢပမၤအီၤသ့နီၤ, ဒီးခါဆူညါတသီခံသီဒီးန့ၣ် ယကဟးဒီးလၢပှၢ်ပူၤလီၤ. အဝဲန့ၣ်စၣ်ယါတအိၣ်စၢၤလိာ်နီတစဲးဘၣ်. အဃိသတးန့ၣ် အဝဲလါခံလီၤလံဒီး ယခံကံးထီၣ်လံ, ပကဃုအီၣ်ဃုအီက့ၤတၢ်ဖဲနံၣ်ထီၣ်သီတလါ February, အဝဲ January, February, March, April, May, အန့ၣ်ဒ်တၢ်သၢလါလွံၢ်လါဒံး တချုးလၢတၢ်စူၤလီၤဘၣ်. အဃိသတးဒီး ပစံးဘျုးဂီၤမီၢ်တကိး ဒ်သိးယတဲန့ၣ်လီၤ. ဆၢမုၢ်လၢ် ဒီးဆၢဂ့ၤဆၢဝါသုလၢ Happy New Year နီၤ, အဘျုးအဖှိၣ် နံၣ်ထီၣ်သီအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ လၢကဟဲတနံၣ်ညါအံၤ ကလီၤဘၣ်သုနီၤ ဒီးတၢ်ထံၣ်တၢ်တီလၢဒီပုၢ်ဝဲၢ်စူဝဲနၢ်ဝဲ ဒီးတၢ်ထံၣ်တၢ်တီအယွၤန့ၣ် ကအံးလီၤကွၢ်လီၤဒီပုၢ်ဝဲၢ်ကိးဒံကိးဂၤဒဲး, အဝဲမ့ၢ်ယတၢ်ဆၢဂ့ၤဆၢဝါဘၣ်ယဒီပုၢ်ဝဲၢ်ကိးဂၤဒဲး, လၢဃုာ်ဒီးယပှၤကလုာ်လၢကီၢ်လါမ့ၢ်ဂ့ၤ ကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်သၢဘ့ၣ်တဘ့ၣ်, လၢဟ့ၣ်ဂံၢ်ဘါပှၤ ဒီးတၢ်သဘံၣ်သဘုၣ်အိၣ်ထီၣ်ဝဲဘၣ်ဆၣ်သနာ်က့ ပကလဲၤခီဖျိအီၤလၢ 2024 န့ၣ် ပှဲၤဒီးတၢ်ဂံၢ်တၢ်ဘါ, ဒီးယနာ်သပှၢ်တၢၢ်ဒီးဆၢဂ့ၤဆၢဝါဒီပုၢ်ဝဲၢ်ကိးဂၤဒဲးန့ၣ်လီၤ. ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.